မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအ့ဖြ့ၣ်ထီၣ် 18 သီအဃိသတးန့ၣ်ဒီး ပကမၤလိသကိးလံာ် 1 မိၤၡ့ အဆၢဒိၣ် 18 အဆၢဖိ 1 ပတုၤလၢ 33 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအဲၣ်ပှၤ နကဟုကယာ်ပှၤ နလုၢ်အီၣ်လုၢ်အီပှၤ, နအံးထွဲကွၢ်ထွဲပှၤလၢမုၢ်နၤဒီးလၢမုၢ်ဆါခိၣ်ဆၢခိၣ်အတီၢ်ဒဲး ပစံးဘျုးက့ၤနၤအသိးန့ၣ်ဒီး ပတီၢ်နၣ်ရံၣ်အံၤလၢတၢ်အဲၣ်ဘၣ်နၤ, ဒီးလၢတၢ်ဆၢဒိးန့ၢ်ဘၣ်နကလုၢ်နကထါ, နၢ်ဟူဘၣ်နကလုၢ်နကထါ, မၤလိဘၣ်နကလုၢ်နကထါ ပအိၣ်လၢကစၢ်ဂီၤထံးမဲာ်ညါ, ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပဒိးန့ၢ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု, တၢ်လၢတၢ်ပှဲၤတၢ်ဃူတၢ်ဖိးကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့ အဆၢဒိၣ် 18 အဆၢဖိ 1 ပတုၤလၢ 33 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤဟဲဟး နအိၣ်တဘျီ, တူၢ်လိာ်အီၤဒီးအီၣ်ဒီးအီ, ကစၢ်ယွၤဟဲဆူနအိၣ်တဘျီဂ့ၤတဘျီဂ့ၤန့ၣ်န့ၣ် အဝဲကဟဲစိာ်န့ၢ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်လီၤ. အဃိသတးဒီး နဘၣ်တူၢ်လိာ်အီၤအိၣ်ဒီးတၢ်အီၣ်တၢ်အီအံၤန့ၣ်လီၤ. စီၤအၤဘြၤဟၣ်မၤတၢ်ဝဲအံၤလီၤ. ယွၤဟဲဟးနအိၣ်တခါ, တူၢ်လိာ်အီၤဒီးဘူၣ်ဒီးဘါ, ကစၢ်ယွၤဟဲဆူနအိၣ်လၢမုၢ်ဟါလီၤအကတီၢ်, မုၢ်ဃ့ၢ်လီၤအကတီၢ်န့ၣ်န့ၣ် အဝဲန့ၣ် မုၢ်ခုၣ်လီၤအကတီၢ်န့ၣ် နီၢ်အုစီၤအၤဒၣ်ကစၢ်ယွၤ လဲၤဆူအဝဲသ့ၣ်တဖၣ်အအိၣ်လီၤ. အဃိသတးန့ၣ်ဒီး စံးဝဲလၢ ယွၤဟဲဟးနအိၣ်တခါ, တူၢ်လိာ်အီၤဒီးဘူၣ်ဒီးဘါ, ပကဘၣ်တူၢ်လိာ်ကစၢ်ယွၤ အိၣ်ဒီးတၢ်ဘူၣ်တၢ်ဘါအံၤန့ၣ်လီၤ. တၢ်ဂ့ၢ်အံၤန့ၣ်အိၣ်ဝဲခံမံၤ လၢအဆၢဒိၣ် 18 အညါပူၤလီၤ. တၢတမံၤအံၤန့ၣ် အဝဲကစၢ်ယွၤဟဲဒီးမၤလီၤတံၢ်က့ၤ စီၤအၤဘြၤဟၣ်ကအိၣ်ဒီးအဖိအဂ့ၢ်လီၤ. အဆၢဖိ 17 အံၤန့ၣ် ကစၢ်ယွၤဟဲ ဒီးကစၢ်ယွၤလဲလိာ်က့ၤစီၤအၤဘြၣ် ဆူစီၤအၤဘြၤဟၣ်နီၢ်စၤရဲ, ဆူနီၢ်စၤရါ, ဒီးကစၢ်ယွၤကဒုးအိၣ်ထီၣ်အချံအသၣ်အဂီၢ်လီၤ. ခဲတဘျီကစၢ်ယွၤဟဲဒီးမၤလီၤတံၢ်က့ၤအဝဲသ့ၣ်လၢ ခံငါတနံၣ်န့ၣ် သုဖိကအိၣ်လီၤ. ဒီးအါန့ၢ်အန့ၣ် တၢ်ဂ့ၢ်အဂၤတမံၤအံၤန့ၣ်န့ၣ် ကစၢ်ယွၤဟဲဒ်သိးဒီးကစံၣ်ညီၣ်ဝဲဒၣ် စဒိၣ်ဒီးကမိရၤအဂ့ၢ်လီၤ. စဒိၣ်ဂီၢ်က့ၤပျၢ်နာ်က့ၤ တၢ်စံၣ်ညီၣ်အံၤပူၤတသ့. တၢ်လၢကစၢ်ယွၤကမၤတၢ်န့ၣ် ကစၢ်ယွၤတပာ်ခူသူၣ်ဝဲဒၣ်ဒီး ယွၤအတံၤသကိးစီၤအၤဘြၤဟၣ်ဘၣ်. စီၤအၤဘြၤဟၣ်ကကဲထီၣ်ပှၤတကလုာ်ဖးဒိၣ်, ဒီးစီၤအၤဘြၤဟၣ်န့ၣ်မ့ၢ်ယွၤအတံၤသကိး, လံာ်စီဆှံတဲဝဲဒ်န့ၣ် အဃိသတးန့ၣ်ဒီး တၢ်လၢကစၢ်ယွၤမၤန့ၣ် ကစၢ်ယွၤတပာ်ခူသူၣ်ဘၣ်. အဃိသတးန့ၣ်ဒီး ကစၢ်ယွၤတဲဝဲဒၣ်လၢ အကစံၣ်ညီၣ်စဒိၣ်ဒီးကမိရၤ, ဒီးစီၤအၤဘြၤဟၣ်ဃ့ကညးန့ၢ်တၢ်လၢစဒိၣ်ဒီးကမိရၤ အဝဲအဖိဒိၣ်ခွါပူၤဒၣ်န့ၣ်အိၣ်ဖဲ စဒိၣ်ကမိရၤအဝ့ၢ်ပူၤန့ၣ်လီၤ. စဒိၣ်အဝ့ၢ်ပူၤလီၤ. ဘၣ်ဆၣ်က့န့ၣ်ဒီး စဒိၣ်ဂီၢ်ဃ့ပျၢ်နာ်က့ၤ တၢ်စံၣ်ညီၣ်အံၤပူၤတသ့. ပၢ်ယွၤဟဲ ဒီးဘူၣ်ဒီးတၢ်ဘူၣ်အါ တူၢ်လိာ်လၢသူၣ်ဂ့ၤသးဝါ, ပတအဲၣ်ဒိးကစၢ်ယွၤဟဲဆူပအိၣ်လၢ အခီပညီန့ၣ် တၢ်စံၣ်ညီၣ်ဘၣ်. ပအဲၣ်ဒိးကစၢ်ယွၤဟဲဆူပအိၣ်လၢ တၢ်ဘူၣ်တၢ်တီၢ်အါအါဂီၢ်ဂီၢ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတဆၢဒိၣ်အံၤ အတၢ်ကလုၢ်ထူအံၤန့ၣ် အိၣ်ဝဲဒၣ်ဖဲအဆၢဖိ 14 လီၤ. အဆၢဒိၣ် 18 အဆၢဖိ 14 န့ၣ် စံးဝဲဒၣ်လၢ တၢ်ကီကဲၣ်ဆိအိၣ်ဝဲဒီးယွၤတမံၤမံၤဧါ. တုၤအဆၢကတီၢ်ဘၣ်ဒီး ယကဟဲက့ၤဆူနအိၣ်, ဟဲအဆၢက့ၤအကတီၢ်, ဒီးနီၢ်စၤရါကအိၣ်ဒီးအဖိခွါလီၤ. ဒီးနီၢ်စၤရါသမၢဒီးစံးဝဲဒၣ်, ယတနံၤဘၣ်, မ့ၢ်ယပျံၤတၢ်အဃိလီၤ. ဒီးစံးဝဲဒၣ်, တမ့ၢ်ဘၣ်, မ့ၢ်နနံၤလီၤ. ခီပညီကစၢ်ယွၤကဟဲဆိၣ်ဂ့ၤပှၤဒၣ်လဲာ်န့ၣ် အဘျီတခီၣ်န့ၣ် ပအိၣ်ဒီးတၢ်နံၤဘၣ်ဖးလဲလၢပသးကံၢ်ပူၤ, ဒီးကစၢ်ယွၤသ့ၣ်ညါပသူၣ်ပသးလီၤ. ဒီးကစၢ်ယွၤတဲနနံၤလီၤ, တမ့ၢ်ဘၣ်, ဒီးသးပျံၤတၢ်အဃိလီၤ. ဒီးကစၢ်တဲမ့ၢ်နနံၤလီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် ကစၢ်ယွၤန့ၣ်မ့ၢ်တၢ်ဆိၣ်ဂ့ၤအကစၢ်လီၤ. ဆိၣ်ဂ့ၤပှၤလၢတၢ်လၢပထံၣ်အီၤသ့, တၢ်လၢပထံၣ်အီၤတသ့. အခီပညီတၢ်လၢကလံၤန့ၣ် ပထံၣ်အီၤတသ့, ဆိၣ်ဂ့ၤပှၤလၢတၢ်အီၣ်တၢ်အီယဲန့ၣ် ပထံၣ်အီၤသ့လီၤ. ဆိၣ်ဂ့ၤပှၤလၢတၢ်လၢပထံၣ်အီၤသ့, တၢ်လၢပထံၣ်အီၤတသ့, တၢ်ဆၢကတီၢ်န့ၣ် ပထံၣ်အီၤတသ့ဧၢ, ဘၣ်ဆၣ်က့ တၢ်ဆၢကတီၢ်န့ၣ် အိၣ်ဝဲမၤတၢ်လၢပဂီၢ်လီၤ. ဒီးတၢ်လၢအအိၣ်ခဲအံၤ တၢ်လၢအကအိၣ်ဆူညါ, ဆိၣ်ဂ့ၤတၢ်လၢအဘၣ်ဃးဒီး တၢ်အိၣ်အသးခဲအံၤ ဒီးတၢ်ကမၤအသးဆူညါ, ဆိၣ်ဂ့ၤတၢ်ဘၣ်ဃးဒီးတၢ်လၢမၤသးလၢဟီၣ်ခိၣ်, ဒီးတၢ်လၢအကမၤသးလၢမူခိၣ်, ဆိၣ်ဂ့ၤတၢ်လၢအဘၣ်ဃးဒီးပှၤလၢပှၤကညီ, ဆိၣ်ဂ့ၤတၢ်လၢအဘၣ်ဃးဒီး ပှၤလၢအဘၣ်ဃးဒီးမူခိၣ်, မူခိၣ်ကလူး, အဝဲစ့ၢ်န့ၣ် အဃိကစၢ်ယွၤမၤတၢ်လၢပဂီၢ် လၢလၢပှဲၤပှဲၤအံၤန့ၣ်လီၤ. အဝဲမ့ၢ်ကစၢ်ယွၤလၢအဆိၣ်ဂ့ၤတၢ်အံၤန့ၣ်လီၤ. သဝီဂ့ၤဒ့ မိၢ်ဒိၣ်ပၢ်ဒိၣ်တချုးလီၤကမၣ်အခါန့ၣ်န့ၣ် ကစၢ်ယွၤဟဲရ့ဒီးအီၤအဝဲသ့ၣ် ဖဲမုၢ်ခုၣ်လီၤအကတီၢ်န့ၣ်လီၤ. ဒီးအကတီၢ်ခဲအံၤစ့ၢ်ကီးန့ၣ် ကစၢ်ယွၤကဟဲဝဲဒၣ်, ဟဲဝဲဒၣ်ဆူစီၤအၤဘြၤဟၣ်အအိၣ်လီၤ. တၢ်မၤလိတၢတမံၤအံၤန့ၣ် ပၢ်ယွၤဟဲဒီးတၢ်ဘူၣ်အါ, တူၢ်လိာ်အီၤဒီးဘူၣ်ဒီးဘါ. ကစၢ်ယွၤဟဲဆူစီၤအၤဘြၤဟၣ်အအိၣ်ဒီးတၢ်ဘူၣ်တၢ်တီၢ်, တၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤ တၢ်ဘူၣ်တၢ်တီၢ်လၢအကဟဲဘၣ်ပှၤန့ၣ် ပထံၣ်အီၤတသ့ဘၣ်. ဘၣ်ဆၣ်ကစၢ်ယွၤအိၣ်ဒီးတၢ်ဘူၣ်တၢ်တီၢ် တၢ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ် လၢမုၢ်နံၤမုၢ်သီကဟဲလၢပဂီၢ်လီၤ. လံာ် 1 မိၤၡ့ အဆၢဒိၣ် 3 အဆၢဖိ 8 န့ၣ် စံးဝဲဒၣ်လၢ မုၢ်ခုၣ်လီၤအကတီၢ်န့ၣ်, မုၢ်ခုၣ်လီၤအကတီၢ်န့ၣ် ကစၢ်ယွၤဟဲဒီးရ့လိာ်သးဒီးအဖိသ့ၣ်တဖၣ်လၢသဝီဂ့ၤဒ့ၣ်အပူၤလီၤ. အခဲအံၤအဆၢဒိၣ် 18 အဆၢဖိ 1, အဝဲန့ၣ်စံးဝဲဒၣ်လၢ ဒီးလၢမုၢ်ထီၣ် မုၢ်ကိၢ်ထီၣ်န့ၣ်, in the heat of the day, ကစၢ်ယွၤန့ၣ် ဟဲဆူပအိၣ်တဘျီတခီၣ်လၢမုၢ်ခုၣ်လီၤအကတီၢ်, ဒီးကစၢ်ယွၤတဘျီတခီၣ်န့ၣ် ဟဲလၢမုၢ်ကိၢ်ထီၣ်အကတီၢ်လီၤ. အဆၢဖိ 1 ပတုၤလၢအဆၢဖိ 8, ဒီးယွၤလီၣ်ဖျါထီၣ်အသးလၢအမဲာ်ညါလၢမၤမရ့အသ့ၣ်ထိၣ်ဖၣ်လီၤ. ဒီးလၢမုၢ်ကိၢ်ထီၣ်န့ၣ် ဆ့ၣ်နီၤဝဲလၢဒဲအကျဲစၢၤ ဒီးက့ၤထီၣ်အမဲာ် ဒီးကွၢ်ဝဲ, ဒီးကွၢ်ကွၢ်, ပှၤကညီသၢဂၤဆၢထၢၣ်လၢအဃၢၤလီၤ. ဒီးတုၤထံၣ်ဘၣ်ဝဲဒီး ဃ့ၢ်ထီၣ်ဝဲလၢဒဲအကျဲစၢၤ ဒ်သိးကသဂၢၢ်အီၤ ဒီးတီၤလီၤကဒံကလိာ်လၢဟီၣ်ခိၣ်လီၤ. ဒီးစံးဝဲဒၣ်, ယကစၢ်ဧၢ, ယမ့ၢ်ဘၣ်ဘျုးလၢနမဲာ်ညါဒီးလဲၤပူၤကွံာ်လၢ်လၢနကုၢ်နပှၤအအိၣ်တဂ့ၤ. ကျဲပှၤဟဲစိာ်ထံတစဲး ဒီးသံကွံာ်သံခီၣ် ဒီးအိၣ်ဘှံးလၢသ့ၣ်အဖီလာ်တက့ၢ်. ဒီးယကဟဲစိာ်ကိၣ်တကူၣ်, ဒီးမၤမုာ်ထီၣ်က့ၤသုသးတက့ၢ်. လၢခံန့ၣ်ဒီး သုကလဲၤဘၣ်ဒံးတၢ်လီၤ. အဂ့ၢ်ဒ်အံၤ, မ့ၢ်သုဟဲလံဆူသုကုၢ်သုပှၤအအိၣ်လံလီၤ. ဒီးစံးဝဲဒၣ်ဒ်န့ၣ်အသိး, မၤဝဲဒ်န့ၣ်အသိးန့ၣ်လီၤ. ခီပညီန့ၣ် စီၤအၤဘြၤဟၣ်လၢခံအံၤန့ၣ် အဝဲဒၣ် မၢပှၤဟံးန့ၢ်တၢ်နုၢ်ထံဒီး ပှၤကတဲာ်ကတီၤဂီၤဖံးဖိ, ဂီၤဖံးဖိလၢအခီပညီန့ၣ် အဘီၣ်န့ၣ်လီၤ. ဒီးပာ်လီၤဝဲလၢအဝဲသ့ၣ်အမဲာ်ညါဆၢထၢၣ်လၢကစၢ် ဒီးအဃၢၤ လၢသ့ၣ်အဖီလာ်ဒီးအဝဲသ့ၣ်အီၣ်တၢ်လီၤ. အခီပညီန့ၣ်န့ၣ် ပအဲၣ်ဒိးဘၣ်ဘျုးလၢကစၢ်ယွၤ, တၢ်လၢစီၤအၤဘြၤဟၣ်န့ၣ် အဲၣ်တံၤအဲၣ်သကိး, အဲၣ်ပှၤသမူ, ဒီးခဲအံၤန့ၣ် ယွၤကလုၢ်, ကစၢ်ယွၤအနီၢ်ကစၢ်ဒၣ်ဝဲဟဲဆူအအိၣ်ဒီးသ့ၣ်ညါဝဲတဝီဃီဒီး သးအိၣ်တူၢ်လိာ်မုာ်တၢ်အါမးလီၤ. မၤဘျုးမၤဖှိၣ်အခ့အပှၤသ့ၣ်တဖၣ်, ဒီးအဖိဒိၣ်တဂၤန့ၣ် ပှၤဒုးအီၤ ပှၤစ့စိာ်အီၤဒီး အဝဲဒၣ်လဲၤဒုးဒီးမၤန့ၢ်ဝဲ. အခီပညီန့ၣ်န့ၣ် အဲၣ်တံၤအဲၣ်သကိး အဲၣ်ဘူးတံၢ်ဆွေမျိုး အဲၣ်တူၢ်တံၤတူၢ်သမူ ဒ်န့ၣ်အသိးဒီးအဝဲဒၣ်န့ၣ် မၤတၢ်သ့ၣ်တဖၣ်လၢလၢပှဲၤပှဲၤလၢအဂီၢ်လီၤ. အဝဲဒၣ်ထံၣ်ဝဲဒၣ်သဂၢၢ်ဝဲဒၣ်ဆၢထၢၣ်တီၤလီၤဃ့ကညး ပမ့ၢ်ဘၣ်ဘျုး ခီပညီလၢညါခီန့ၣ်န့ၣ် တၢ်သးခုကစီၣ်ဟဲတုၤသီ ပှၤကညီအဲၣ်ဒိးတူၢ်လိာ်တၢ်သးခုကစီၣ် သဝီတဖျၢၣ်တဖျၢၣ်တဖျၢၣ်ဒီး အဲၣ်ဒိးလၢပှၤစိာ်တၢ်သးခုကစီၣ်ဟဲတုၤ အၢ သုမ့ၢ်အဲၣ်ပှၤဘီ ဟဲဟးဆူပအိၣ်တဘီ, ဟဲတဲဘၣ်ပှၤလၢတၢ်သးခုကစီၣ်တဘီ, ခဲအံၤစ့ၢ်ကီးန့ၣ် စီၤအၤဘြၤဟၣ်န့ၣ် လၢတၢ်တမုာ်လၢ်ပူၤဝဲန့ၣ်န့ၣ် ထံၣ်ဘၣ်ယွၤကလုၢ်သ့ၣ်တဖၣ်ဒီး အဝဲဒၣ်ဂဲၤဆၢထၢၣ်ဒီးကတဲာ်ကတီၤတၢ်န့ၣ်လီၤ. တၢ်လၢအဝဲဒၣ်အိၣ်ကတဲာ်ကတီၤ prompt attention ဝဲတဘျီဃီလီၤ. ထံၣ်ဝဲတဘျီဃီန့ၣ် ဂဲၤဆၢထၢၣ်တဘျီဃီဒီး တမ့ၢ်မၤကၢၣ် bow down အဝဲဒၣ်န့ၣ်တီၤလီၤလီၤ. Address my Lord အဝဲဒၣ်တဲဒၣ်ကစၢ်ဧၢ, အခီပညီ ယမ့ၢ်ဘၣ်ဘျုး, အဲၣ်ဒိးဘၣ်ဘျုးဝဲဒၣ် favor အဲၣ်ဒိးဝဲဒၣ်လၢကစၢ်ယွၤကဆိၣ်ဂ့ၤအီၤလီၤ. ဒီးမၢပှၤစိာ်န့ၢ်အီၤ, ပှၤစိာ်န့ၢ်ထံ, ဒီးတၢ်အီၣ်တၢ်အီ, ဒီးတဆံန့ၣ် အဝဲကတဲာ်ကတီၤဟးတၢ်အီၣ်ဂ့ၤဂ့ၤဒီး ဆၢထၢၣ်ဖဲအဃၢၤလီၤ. အီၣ်သကိးအီသကိးအိၣ် အ့ၣ်စ့စ့ ဒီးလၢဆံ ဖံတၢ်လဲၤမံအိၣ်န့ၣ်ဒီး လဲၤစ့ၢ်ကီး ဒီးဖဲသုဟဲဘၣ်ယတီၢ်, ယတီၢ်ဖိဒုဒီး ပျဲယတူၢ်လိာ်မုာ်သု လၢလၢပှဲၤပှဲၤအံၤန့ၣ်တက့ၢ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်လံာ်စီဆှံတတီၤလၢအပာ်ဖျါထီၣ် တၢ်တူၢ်လိာ်သမံသမိး ဒီးပှၤလၢအကဟဲဆိၣ်ဂ့ၤပှၤသ့ၣ်တဖၣ်န့ၣ်လီၤ. မိၢ်ပၢ်လၢညါခီပဖိသၣ်အခါန့ၣ် ပဒိၣ်ထီၣ်န့ၣ်န့ၣ် ပ TV တအိၣ် ပ radio တအိၣ်ဘၣ်, ဒီးပမိၢ်ပၢ်သ့ၣ်တဖၣ်ပာ်ဖျါတၢ်အဲၣ်တၢ်ကွံအဒိၣ်ကတၢၢ်န့ၣ် မ့ၢ်ဒၣ်သရၣ်သမါသ့ၣ်တဖၣ်လီၤ. သရၣ်သမါမ့ၢ်ဟဲတဘျီဃီဒီး ကတဲာ်ကတီၤန့ၢ်တၢ်အီၣ်တၢ်အီ ဒီးနဘၣ်လူၤခးဆီ, ခးဆီဖီဆီ, ဘၣ်သရၣ်ဧၢ အိၣ်သကိးဒီးပှၤ, ဘူၣ်ယွၤဘါယွၤ သူၣ်ခုသးခု, အဝဲန့ၣ်န့ၣ် ပှၤလၢပမိၢ်ပၢ်ယဲပာ်ဒိၣ်အီၤအဲၣ်ဘၣ်အီၤအဒိၣ်ကတၢၢ်, တနၤစါန့ၣ်အိၣ်ဒၣ်သရၣ်သမါယဲလီၤ. ဒီးအဝဲမ့ၢ်စ့ၢ်ကီးတၢ်ဂ့ၤတမံၤ ပဝဲတဲဘၣ်လၢ တၢ်တူၢ်လိာ်သမံသမိး ဒီးပှၤလၢအိၣ်ဒီးအလၤကပီၤသ့ၣ်တဖၣ်န့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် တၢ်ကီယွၤဂီၢ်ကအိၣ်ဧါ, ဒ့ဒီတဂ့ၤ နီၢ်စၤရၤ, ဒီးလၢအဆၢဖိ 17 အံၤန့ၣ် ဟဲလဲလိာ်အမံၤလံ တဲလံ, ဘၣ်ဆၣ်တၢ်လၢပိာ်မုၣ်တဂၤန့ၣ်န့ၣ် အဝဲဒၣ် အသးဒ့ဒီအံၤလီၤ, အသူၣ်က့သးပှၢ်ခ့ခါဆၢကတီၢ်ဒီး အဝဲဒၣ်တၢ်သးဒ့ဒီအိၣ်ဝဲဒၣ်, ဒီးအဝဲအံၤန့ၣ်န့ၣ် အဝဲအံၤန့ၣ်အဆၢဖိ 9 ဒီးတဲဒၣ်, ဒီးစံးဘၣ်အီၤ, နမါနီၢ်စၤရၤန့ၣ် မ့ၢ်အိၣ်ဖဲလဲၣ်. ဒီးစံးဝဲဒၣ်, ကွၢ်ကွၢ်, အဝဲအံၤန့ၣ် အဆၢဖိ 17 အံၤန့ၣ် လဲဝဲဒၣ်အမံၤဝံၤလံ, နီၢ်စၤရၤဆူနီၢ်စၤရၤအခိၣ်သၣ်ဖဲအံၤတဲ, နမါနီၢ်စၤရၤန့ၣ် မ့ၢ်အိၣ်ဖဲလဲၣ်. ဒီးစံးဝဲဒၣ်, ကွၢ်ကွၢ်, အိၣ်ဝဲလၢဒဲပူၤလီၤ. ဒီးစံးဝဲဒၣ်, တၢ်ဆၢကတီၢ်န့ၣ် ယကဟဲဆူနအိၣ်သပှၢ်တၢၢ်, ဒီးကွၢ်ကွၢ်, နမါနီၢ်စၤရၤကအိၣ်ဒီးဖိခွါလီၤ. ဒီးနီၢ်စၤရၤတဂၤနၢ်ဟူဝဲ လၢဒဲအကျဲးစၢးအချၢဃံန့ၣ်လီၤ. ဒီးစီၤအၤဘြၤဟၣ် ဒီးနီၢ်စၤရၤအသးပှၢ်တ့ၢ်ဝဲလၢတၢ်လၢနံၤတဖၣ်အကျါ, ဒီးတကဲထီၣ်လၢၤဘၣ်ဒီးနီၢ်စၤရၤ ဒ်ပိာ်မုၣ်အလုၢ်အလၢ်အသိးန့ၣ် အသိးန့ၣ်ဘၣ်. ဒီးနီၢ်စၤရၤ မံဘၣ်ဝဲလၢအသးကံၢ်ပူၤလီၤ. သူၣ်က့သးပှၢ်, အခီပညီဒ်အလုၢ်အလၢ်အသိးဒ်ဒီး နီၢ်ဒီမါဝၤအဲၣ်လိာ်ကွံလိာ်သး ခွံကယၤလိာ်သး, ဒီးဒ်သိးအဖိကအိၣ်ဒ်ဒီးအလဲၤလၢအလုၢ်အလၢ်အသိးန့ၣ် နီၢ်စၤရၤနံၤဘၣ်ဝဲလၢ တကဲထီၣ်ဘၣ်အဃိသတးနံၤဘၣ်လီၤ. ယသးပှၢ်တ့ၢ်လံအလီၢ်ခံဒီး ယကအိၣ်ဒီးတၢ်မုၢ်လၢ်စ့ၢ်ကီးဧါ. ဒီးယကစၢ်န့ၣ် အသးပှၢ်တ့ၢ်လီၤ. အဝဲ အခီပညီန့ၣ်န့ၣ် တထံၣ်လီၤက့ၤ ကျဲလၢအကဖိကအိၣ်အဂီၢ်နီတစဲးဘၣ်, သးသးပှၢ်တ့ၢ်လံ. အခီပညီနသးပှၢ်မး နကဆီၣ်လီၤနဖိန့ၣ် ပှၤကတဲနၤတၢ်ဝဲနလံၤယၤ, နသးစၢ်လီၤမး နကဘၣ်ဒုးအီလၢနနုၢ်, ဘၣ်ဆၣ်မ့ၢ်န့ၣ် ယဖံအိၣ်တဂၤလၢအသးပှၢ်ဒီးအဝဲဒၣ် ဒုးအီဝဲဒၣ် အလံၤဖိတဂၤန့ၣ် အဖိဒိၣ်ဖိတဂၤန့ၣ် အလံၤဖိန့ၣ်နီၤ လၢနုာ်လီၤလၢခံအနုၢ်ထံထွါလီၤအီၤလီၤ. မ့ၢ်တၢ်ဝဲန့ၣ်စဲန့ၣ်အိၣ်အီၤလီၤ. သးပှၢ်ဘၣ်ဆၣ်က့ လံာ်စီဆှံတဲဒၣ်လၢ အိၣ်ဒီးအထံသံကစဲးအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤတဲဝဲဒၣ်လၢ တၢ်ကီကဲၣ်ဆိး, အဝဲအံၤန့ၣ် နမ့ၢ်ဖးလၢအဆၢဖိ ပဖးဖိကလီၤ အဆၢဖိ 14 န့ၣ် တၢ်ကီကဲၣ်ဆိးအိၣ်ဧါ. အဃိသတးန့ၣ် နီၢ်စၤရၤ ဂီၤထဲတၢ်ကီ နံၣ်လါတၢ်ဆၢကတီၢ်ပူၤကွံာ်လီၤ. အခီပညီန့ၣ် နံၣ်လါတၢ်ဆၢကတီၢ်ပူၤကွံာ်န့ၣ် လၢနီၢ်စၤရၤအဂီၢ် အိၣ်ထဲတၢ်ကီလီၤ. ဘၣ်ဆၣ်က့န့ၣ်ဒီး တၢ်ဆၢကတီၢ်လၢတၢ်ဘျုးတၢ်ဖှိၣ်အဂီၢ်န့ၣ် ကဟဲဒ်အံၤ, အဝဲန့ၣ်ယံာ်ဝဲဒၣ် 25 နံၣ် လၢကစၢ်ယွၤကိးထီၣ်အီၤလံၤလံၤလီၤ. ဒီးကစၢ်ယွၤတဲဒၣ်လၢ Is anything too hard for God? တၢ်လၢကစၢ်ယွၤအဂီၢ်န့ၣ် တၢ်ကီအိၣ်တမံၤမံၤဧါ. အခီပညီန့ၣ်န့ၣ် တၢ်ကီန့ၣ်တအိၣ်ဘၣ်. နီၢ်စၤရၤဂီၤထဲတၢ်ကီ နာ်သက့ယွၤဂီၢ်တၢ်ညီ, ကစၢ်ယွၤအဂီၢ်န့ၣ်မ့ၢ်ဒၣ်တၢ်ညီကဒၣ်ဖိလီၤ. နသးပှၢ်ဘၣ်ဆၣ်က့န့ၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါ လၢနဂီၢ်န့ၣ်တလဲၤပူၤကွံာ်ဘၣ်. အဝဲန့ၣ်မ့ၢ်တၢ်မၤလိလၢပဂီၢ်လီၤ. ဒီးတၢ်ဂ့ၢ်သၢမံၤတမံၤအံၤန့ၣ် စဒိၣ်ဂီၢ်ဃ့ပျၢ်နာ်က့ ဒဲးဘးပူၤစံၣ်ညီၣ်တသ့. စဒိၣ်ဂီၢ်န့ၣ်န့ၣ် အဝဲ စီၤအၤဘြၤဟၣ်န့ၣ် ဃ့ပျၢ်ဒၣ် ပျၢ်ကွံာ်စ့ၢ်ကီး ပှၤအဂ့ၤဆၢန့ၣ်ကအိၣ်မီၢ်ဂ့ၤ, ဘၣ်ဆၣ်က့န့ၣ်ဒီး တၢ်လၢတၢ်ဒဲးဘးန့ၣ် ပူၤဖျဲးဒီးတၢ်စံၣ်ညီၣ်တသ့ဘၣ်. အဆၢဖိ 16 ပတုၤလၢအဆၢဖိ 33 လီၤ. တၢ်လၢစီၤအၤဘြၤဟၣ်န့ၣ်န့ၣ် ဝံယၡါယၤအဆၢဒိၣ် 43 အဆၢဖိ 8 န့ၣ် တၢ်တဲဒၣ်လၢ တၢ်ကူအီၤလၢယွၤတံၤသကိးလီၤ. ဒီးလံာ်ယၤကိာ်အဆၢဒိၣ် 3 အဆၢဖိ 23 စ့ၢ်ကီးန့ၣ် အဝဲန့ၣ်မ့ၢ်စ့ၢ်ကီးတၢ်တမံၤဃီလီၤ. ပှၤကူအီၤလၢကစၢ်ယွၤအတံၤသကိး, ကစၢ်ယွၤရ့ဒီးအီၤ, ကစၢ်ယွၤအတၢ်ဘၣ်အသးအိၣ်လၢအလိၤလီၤလၢပှဲၤပှဲၤလီၤ. အဃိသတးန့ၣ်န့ၣ်ဒီး ပမ့ၢ်ဖးဖဲအံၤန့ၣ်န့ၣ်ဒီး ဒီးပှၤကညီတဖၣ်န့ၣ် ဟးထီၣ်ဖဲန့ၣ် အဆၢဖိ 16 ဒီးဆူညါလီၤ. ဒီးကွၢ်ဝဲဆူဝ့ၢ်စဒိၣ်ဒီးစီၤအၤဘြၤဟၣ်လဲၤဒီးအီၤဒ်သိးကဆှၢအီၤလီၤ. ဒီးယွၤစံးဝဲဒၣ်, တၢ်လၢယကမၤတၢ်အံၤ ယကပာ်ခူသူၣ်လၢစီၤအၤဘြၤဟၣ် တၢ်လၢကစၢ်ယွၤအတၢ်တိာ်တၢ်ကျဲၤယဲန့ၣ် ကစၢ်ယွၤလီၣ်ဖျါထီၣ် ဆူကစၢ်ယွၤအပှၤစီဆှံတဖၣ် ကစၢ်ယွၤတံၤသကိးလီၤ. စီၤအၤဘြၤဟၣ် ကကဲထီၣ်ပှၤတကလုာ်ဖးဒိၣ်ဆူၣ်ဝဲဒီး ကယဲၢ်ပှၤကညီလၢအအိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢအပူၤကိးကလုာ်ဒဲးလီၤ. အဂ့ၢ်ဒ်အံၤ, ယသ့ၣ်ညါအီၤလၢ အကမၤလိာ်အဖိအလံၤဒီးအပှၤဟံၣ်ဖိလၢအလီၢ်ခံန့ၣ်လီၤ. ခီပညီန့ၣ်န့ၣ် အဝဲကအိၣ်ဒီးအဖိအလံၤဒူၣ်ဖိထၢဖိ ကမၤလိာ်က့ၤဝဲအဃိသတးန့ၣ် တၢ်မ့ၢ်တၢ်တီယဲန့ၣ် ကဘၣ်သ့ၣ်ညါ ကဘၣ်နၢ်ပၢၢ်ဝဲဒီးကဘၣ်မၤလိာ်တ့ၢ်အဖိအလံၤလီၤ. ဒီးအဝဲသ့ၣ်ကပိာ်ယွၤအကျဲ ဒ်သိးအကမၤတၢ်တီတၢ်လိၤဒီးတၢ်စံၣ်ညီၣ် အဝဲန့ၣ် ပဘၣ်မၤတၢ်တီတၢ်လိၤဒီးတၢ်စံၣ်ညီၣ်လီၤ. ဒ်သိးယွၤကဒုးလီၤဘၣ်တၢ်လၢစီၤအၤဘြၤဟၣ်အလိၤလၢအစံးပာ်ဝဲအဂ့ၢ်လီၤ. ဒီးယွၤစံးဝဲဒၣ်, မ့ၢ်စဒိၣ်ဒီးကမိရၤ မ့ၢ်စဒိၣ်ဒီးကမိရၤ အကိးတၢ်ဒိၣ်ထီၣ်ဝဲဒီး အတၢ်ဒဲးဘးယိာ်မးလီၤ. ပတၢ်အိၣ်မူန့ၣ်န့ၣ် အဝဲကိးထီၣ်တၢ်လီၤ. တၢ်ဂ့ၤမ့ၢ်အိၣ်ဒီးကိးထီၣ်, တၢ်အၢမ့ၢ်အိၣ်ဒီးကိးထီၣ်တၢ်ဆူကစၢ်ယွၤအအိၣ်လီၤ. အတၢ်ဒဲးဘးယိာ်မးသတးဒီးယကလဲၤလီၤ. ဒီးမ့ၢ်အမၤဝဲတုၤအလၢာ်ဖဲဒၣ်တၢ်ကိးလၢအဟဲဆူယအိၣ်အသိးန့ၣ်ဧါန့ၣ် ယကကွၢ်, ဒီးမ့တမ့ၢ်ဘၣ်ဒီး ယကသ့ၣ်ညါလီၤ. တၢ်ကိးထီၣ်ဝဲန့ၣ်မ့ၢ်ဧါတမ့ၢ်ဧါ ကစၢ်ယွၤအနီၢ်ကစၢ်ဒၣ်ဝဲ ကလဲၤမၤကွၢ်ဝဲ, ဒီးမ့မ့ၢ်အဃိသတး ကစၢ်ယွၤကစံၣ်ညီၣ်လီၤ. ဒီးပှၤကညီတဖၣ်န့ၣ် ဃၣ်ဒူကျဲအသးဖဲန့ၣ်ဒီးလဲၤဝဲဆူစဒိၣ်လီၤ. မ့မ့ၢ်စီၤအၤဘြၤဟၣ်န့ၣ် ဆၢထၢၣ်ဒံးလၢယွၤအမဲာ်ညါလီၤ. ဒီးစီၤအၤဘြၤဟၣ်သူၣ်ခုအသးဒီးစံးဝဲဒၣ်, နကမၤဟးဂီၤပှၤတီပှၤလိၤစ့ၢ်ကီးဧါ, ပှၤတတီတလိၤန့ၣ်ဧါ, ဘၣ်တဘၣ်, ပှၤတီပှၤလိၤ 50 ဂၤကအိၣ်လၢဝ့ၢ်ပူၤလီၤ. ဒီးကစၢ်ယွၤတဲဒၣ် ပှၤ 50 ဂၤအဃိန့ၣ် တၢ်တမၤဟးဂီၤဝ့ၢ်ဝဲအံၤဘၣ်. ဒီးစီၤအၤဘြၤဟၣ်တဲ ပှၤ 40 ဂၤကအိၣ်လီၤ. ဒီးကစၢ်တဲ 40 ဂၤအဃိစ့ၢ်ကီးန့ၣ် ပှၤတီပှၤလိၤ 40 ဂၤအဃိသတးန့ၣ်ဒီး တၢ်ကဒုးပူၤဖျဲးမ့ၢ်ဧၢ, ဒီးပှၤ 40 ဂၤတအိၣ်ဘၣ်, ပှၤ 30 ဂၤ 30 ဂၤတအိၣ်ဘၣ်, ပှၤ 20 ဂၤ 20 ဂၤတအိၣ်ဘၣ်, ပှၤ 10 ဂၤ ပှၤ 10 ဂၤစ့ၢ်ကီးတအိၣ်ဘၣ်. အဃိသတးန့ၣ်န့ၣ်ဒီး ဖဲကစၢ်ယွၤလဲၤဝဲဒ်သိးကမၤပူၤဖျဲးဝ့ၢ်စဒိၣ်ဒီးကမိရၤန့ၣ် ပှၤလၢအနာ်တၢ် ဟံၣ်ဖိဃီဖိန့ၣ်အိၣ်ဒၣ်စီၤလိာ်ဒီးအမါလီၤ. ဒီးအဖိမုၣ် 10 ဂၤလီၤ. အဖိမုၣ်အဝၤယဲဒၣ်လဲာ်တနာ်ဝဲဧၢ. အဃိသတးန့ၣ်ဒီး အဝဲသ့ၣ်ထွးလီၤလၢဝ့ၢ်ညါပူၤန့ၣ် အိၣ်ဒၣ်ပှၤလွံၢ်ဂၤလီၤ. ဒီးကစၢ်ယွၤစံၣ်ညီၣ် အဃိသတးပှၤအဂၤ 10 တအိၣ်, ပှၤလွံၢ်ဂၤဒၣ်မၤထွးလီၤဝဲဒီး အခီပညီန့ၣ် စီၤလိာ်အမါဒၣ်န့ၣ် ကွၢ်တရံးယံာ်တၢ်. အဃိသတးန့ၣ်န့ၣ် ဝ့ၢ်ဒီတဝ့ၢ်ညါန့ၣ် အခီပညီန့ၣ် မုၢ်မဆါတနံၤအံၤပအိၣ်လီၤ. ပဝ့ၢ်ဒီတဝ့ၢ် ပဒူသဝီဒီတဖျၢၣ်. အဃိသတးန့ၣ်န့ၣ်ဒီး လၢညါခီန့ၣ် ယဖိဒိၣ်ဖိတဂၤ ပှၤမ့ၢ်ကွၢ် ပှဲၤဧိၤလီၤအဃိသတးဒီး ပှၤမ့ၢ်ဘၣ်ထုးထီၣ်လၢဒူသဝီ, လၢညါခီမိၢ်ပၢ်ဖံဖု ပှၤကွၢ်ပှဲၤဧိၤလီၤန့ၣ် ပှၤထုးထီၣ်လၢတၢ်အိၣ်ဖှိၣ်ညါပူၤ, ဒီးအဝဲတဲဒၣ် ပှၤမ့ၢ်ထုးထီၣ်ဒ်န့ၣ် အကအိၣ်တ့ၢ်ဒၣ်ဖံသးပှၢ်တဂၤလီၤ. ဖံသးပှၢ်လဲၤဒီးမးပတကဲန့ၣ် အဝဲလဲၤကွၢ်ပှဲၤဧိၤလီၤတကဲ, အဝဲတဲဝဲဒ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပတၢ်အိၣ်မူလိၣ်ဘၣ်ဝဲစ့ၢ်ကီးတၢ်သးတီဒီးကစၢ်ယွၤ လၢပတၢ်အိၣ်မူကိးဆၢကိးကတီၢ်ဒဲး ဒ်သိးပသုတဘၣ်တၢ်စံၣ်ညီၣ်တဂ့ၤန့ၣ်လီၤ. ခဲအံၤပှၤတီအိၣ်နီတဂၤ, ကးဒီးမ့ၣ်အူဟဲအီၣ်ပှၤ. အဃိသတးန့ၣ် ပှၤတီပှၤလိၤမ့ၢ်တအိၣ်နီတဂၤဘၣ်အဃိသတးန့ၣ် ကးဒီးမ့ၣ်အူန့ၣ် ကဟဲလီၤအီၣ်ပှၤန့ၣ်လီၤ. အဃိ ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတကပၤန့ၣ်ဒီး ပာ်ဖျါထီၣ်နတၢ်ဆိၣ်ဂ့ၤဆိၣ်ဝါ လၢပှၤလၢသူၣ်က့သးပှၢ် ဒီးအတၢ်မုၢ်လၢ်လၢာ်ကွံာ်ဒၣ်လဲာ်န့ၣ် ကစၢ်ယွၤဒုးသူၣ်ခုသးခုဟ့ၣ်အီၤအဖိ ဒီးကဲထီၣ်ပှၤဒူၣ်ဖးဒိၣ်တဒူၣ်လၢယွၤအဲၣ်အီၤ ယွၤဆိၣ်ဂ့ၤအီၤလီၤ. ဒီးလၢတကပၤန့ၣ် ဝ့ၢ်ဒီတဝ့ၢ်ညါ အိၣ်ဒီးတၢ်လဲၤထီၣ်လဲၤထီ အိၣ်ဒီးတၢ်ဂုၤထီၣ်ပသီထီၣ်အကျဲအကလုာ်မ့ၢ်စ့ၢ် ပှၤတီပှၤလိၤတအိၣ်ဘၣ်လီၤ. လၢတၢ်ကစၢ်ဧၢ, ခွဲးဒီးသးညီလၢနၤလီၤ. မုၢ်မဆါတနံၤညါ ပတၢ်အိၣ်မူ တၢ်လဲၤထီၣ်လဲၤထီအါမးလီၤ. ဒီးလၢကစၢ်ယွၤအမဲာ်ညါန့ၣ် ပကအိၣ်မူက့ၤလၢတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နာ်နၤ တၢ်သန့ၤသးလၢနၤ တၢ်တူၢ်လိာ်နၤ အိၣ်ဒီးတၢ်ဘူၣ်ယွၤဘါယွၤကိးဆၢကိးတီၤဒဲး လုၢ်ထီၣ်ပသး ပာ်စီဆှံပသး ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.